ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနံၤညါယဟဲတုၤဝဲဒၣ်တၢ်လီၢ်ပကိးဝဲဒၣ်လၢမုၢ်ဝါကွံ, လၢညါတဝီယကိးလၢမိၢ်ဝါကွံ, ပှၤတဲယၤမိၢ်ဝါကွံ နတၢ်န့ၣ်တဘၣ်ဘၣ်, ပှၤကိးဝဲဒၣ်လၢမုၢ်ဝါကွံ, မုၢ်ဝါဒီးမုၢ်ဝါ အဃိသတးန့ၣ်နီၤ ယဟဲအိၣ်ကိးဝဲဒၣ်ယဒိၣ်မုၣ်ပှၢ်တဂၤအံၤနီၤ အမံၤဝဲဒၣ်လၢမုၣ်ဖီယ့ၣ်နီၤ တဲနီၤ, နဲဒၣ်နအိၣ်ပှဲၤနံၣ်လံလဲၣ်. ပှၤတကယၤဒ်ဘျဲၣ်, ဘျဲၣ်လံအီၤမ့ၢ်ဘၣ်ကါနၤ, တကယၤဒ်ဘျဲၣ်, ဘၣ်တမီၢ်န့ၣ်လီၤ ယဆိကမိၣ်သး, တကယၤအိၣ်ဘၣ်, အိၣ်ဘၣ်အိၣ်ဘၣ်, ဘၣ် 80 ဘျဲၣ်ဧါ. အဃိသတးဒီးန့ၣ်နီၤ ဟဲအိၣ်တကိးတနံၤညါခီန့ၣ်ဒီး အဝဲဒၣ် နအိၣ်တၢ်လီၢ်ဖဲအံၤန့ၣ် မုၢ်ဝါကွံနီၤ, ဝံၤဘျီန့ၣ်ဒီး ဟဲအိၣ်တကိးနၤတဘျီညါအံၤ ပှၤလၢ သူၣ်ဂ့ၤသးဝါလၢကီၢ်ချၢအိၣ်ဝဲဒၣ်တဂၤနီၤ, ပကိးဝဲဒၣ်မံၤလၢအဲၣ်တီဒီးအပှၤဟံၣ်ဖိဃီဖိနီၤ, တၢ်လၢအဲၣ်တီတဂၤအံၤန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Brisbane နီၤ, လၢတၢ်လီၢ်န့ၣ်လၢ Queensland ကီၢ်ခီန့ၣ် ပကိးဝဲဒၣ်လၢ Australia နီၤ, ကဲဝဲဒၣ်ပှၤကညီနီၤ လၢလဲၤအိၣ်လဲၤဆိးဝဲဒၣ်လၢ ကီၤလၤဝါကီၢ်နီၤ, အဃိသတးဒီးန့ၣ်ဒီး ဆှၢဃီၤဝဲဒၣ်တၢ်မၤဘူၣ်မၤတီၢ်နီၤ လၢပှၤနီၢ်ဖှီၣ်နီၢ်နါ ပှၤသူၣ်က့သးပှၢ်ဒ်သိးလၢနၤအံၤနီၤ, မ့ၢ်ဟဲဟ့ၣ်လီၤမၤစၢၤနၤတနံၤညါအံၤ ကဲဝဲဒၣ်တမၢနီၤ, အဃိသတးဒီးန့ၣ်ဒီး တဲအါဘၣ်နီၤ, တၢ်ပှၤမ့ၢ်ဟဲဟ့ၣ်လီၤဒီးဘၣ်ဟဲဟ့ၣ်လီၤလီၤနီၤ, ကဲဝဲဒၣ်တၢ်အီၣ်တၢ်အီပှ့ၤအကသူဟီၣ်ဘီၣ်ပှ့ၤဧါနီၤ, အဃိသတးဒီး ဆိၣ်ဂ့ၤဆိၣ်ဝါန့ၢ်အီၤစဲးဖိနီၤ, ဝံၤလံ တချုးလီၤခီမ့ၢ်တၢ်န့ၣ် ဘၣ်နီတမံၤဘၣ်, အဃိသတးဒီးန့ၣ် အဝဲဒၣ် ပစံးဘျုးဘၣ်ပဒီပုၢ်ဝဲၢ်အဲၣ်တီဒိၣ်မးနီၤ, အဝဲဒၣ်လၢနဟဲဟ့ၣ်တၢ်မၤစၢၤ, အဃိသတးဒီးန့ၣ်ဒီး အဝဲဒၣ်ကဲဝဲဒၣ်တၢ်မၤစၢၤ ဘၣ်ယၤယနၢ်ဟူနတဲနအီၣ်မ့ၤမးတနုၤတဒိၣ်ဘၣ်နီၤ, အီၣ်မ့ၤချီလီၤနီၤ, တၢ်အိၣ်ဆူၣ်ချ့တဂ့ၤဘၣ်တၢ်အံၤ, အယိၣ်လၢဝဲထံကဲကဲလဲၣ်, နကွၢ် ယဟဲဒီးယသရၣ်မုၣ်တဂၤ နကွၢ်န့ၣ် အဝဲထုးတဂၤဝဲတမၢဒီးက့ၤ, နတၢ်ဒ်ဘၣ်ထုကဖၣ်တၢ်စဲးလီၤ ဘၣ်ဒီးခံမၢညါလံ, ခံဘၣ်, ခံဘၣ်, အဝဲဒၣ်ပဘၣ်စံးဘျုးစ့ၢ်ကီး သရၣ်မုၣ်လါစ့ဖီ အဝဲဒၣ်ဟဲပိာ်ယခံဒီး ဒ်သိးဒီးသုထံၣ်အသိးလီၤ, အဝဲဒၣ်မၤစၢၤကဒီးဝဲဒၣ်တမၢ, အဃိသတးန့ၣ်ဒီး ပဒိၣ်မုၣ်ပှၢ်တဂၤဒီး န့ၢ်ဝဲဒၣ်ခံမၢနီၤ, သးခုလီၤမ့ၢ်ယၤ, သးကဘၣ်ခုဝဲသ့နီၤ, ကဲအဲၣ်ဒိးတဲတၢ်စဲးဖိယၤန့ၣ်လီၤ. ဒီးအဘၣ်ဖိလံၤ ဘျုးစူၤလၢဖီခိၣ်ဒီး အိၣ်ဆူၣ်အိၣ်ချ့ကိးဂၤဒီး ဒုၣ်တဖိတမါတဝၤ ဒီပုၢ်ဒီဝဲၢ်ဒီးမိၢ်ဒီးပၢ်ကိးဂၤဒဲး. ဒီဖိဒီတကၢ်လံ, ဒ်သိးဒီးန့ၣ်မူက့ၤန့ၣ်ဘၣ်က့ၤ, အိၣ်မုာ်ဆိးပၢၤကိး, ကိးက့ၤန့ၣ်တက့ၢ်. တၢ်ဘျုး, တၢ်ဘျုး, နတဲမ့ၢ်နထုကဖၣ်တၢ်တသ့ဒီးယုာ်မ့ၢ်ရ့, တၢ်မၤနၢ်အၢ, တၢ်ဝဲ, အပှၢ်ဘျီလီၤ, အပှၢ်ဘျီလီၤ, ယသရၣ်မုၣ်ကတဲတၢ်စဲးဖိနီၤ. ဟဲထံၣ်ဘၣ်ဖံဟံၣ်အီၤ ဟံၣ်ခိၣ်ဖျိလၢလံဒီး, တၢ်မ့ၢ်တုၤလၢတသူလၢၤဘၣ်ဆိကမိၣ်, သူဘၣ်, ဘၣ်လီၤစီၤထီၣ်က့ၤမးနီၤ, ပှၤလၢအသူၣ်ဂ့ၤသးဝါမ့ၢ်အိၣ်ဒံးဒီးနီၤ မ့ၢ်အဲၣ်ဒိးမၤစၢၤဖံတဂၤအံၤဒီးမၤစၢၤနီၤ, အဟံၣ်အဃီပကွၢ်ဒုးနီၤ အလိၣ်ဖးဒိၣ်ညါ, အဝဲဒၣ်အဃိသတးန့ၣ် အဲၣ်ဒိးတဲယၤလီၤမးနီၤ ပှၤလၢ အဝဲ ပှၤလၢမ့ၢ်အဲၣ်ဒိးမၤစၢၤဒီးနီၤ လၢသရၣ်ဒဲးန့ၣ် အိၣ်ထံၣ်ကိးဂၤဒဲးလီၤ, အဝဲဒၣ် ဟ့ၣ်လီၤသးမ့ၢ်သ့န့ၣ်မးနီၤ လၢပှၤသးပှၢ်လၢပဟဲထံၣ်ဘၣ်ဒီးတၢ်ကီတၢ်ခဲတုၤအိၣ်ဝဲသ့ၣ်ဒိၣ်မးမး. မ့ၢ်အဝဲန့ၣ်နီၤ သရၣ်မုၣ်လါစ့ဖိအတၢ်ကတိၤနီၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တနံၤညါအံၤပှၤတိခိၣ်တဂၤနီၤ ပကဘၣ်လဲၤဆူမဲာ်ညါဒ်အံၤသၢဂၤဒံးနီၤ, တၢ်ဂီၤမူတကုာ်အံၤ ပကမၤကတၢၢ်ဆိပယၤထဲအံၤလီၤနီၤ. ကဲ ကဲ ဒီပုၢ်ဒီဝဲၢ်နီၤ အဝဲအံၤကဲဝဲဒၣ်ပှၤခံဂၤတဂၤနီၤ လၢယဟဲအိၣ်သကိးတနံၤညါအံၤနီၤ ပဒိၣ်မုၣ်ပှၢ်တဂၤအံၤ အမံၤဝဲဒၣ်လၢမုၣ်လါနီၤ ဒဲးနီၤ, နအိၣ်ပှဲၤနံၣ်လံလဲၣ်န့ၣ်, ဝဲနံၣ် 20 ဘျဲၣ်လံယၤ. အဃိသတးဒီးတနံၤညါအံၤ ဟဲအိၣ်သကိးနၤန့ၣ် ဝဲဒၣ်ပဒီပုၢ်ဝဲၢ်ပှၤသူၣ်ဂ့ၤသးဝါလၢကီၢ်ချၢအိၣ်ဒူၣ်ဖိထၢဖိတဒူၣ်နီၤ, ပကိးဝဲဒၣ်အမံၤလၢအဲၣ်တီဒီးပှၤဟံၣ်ဖိဃီဖိနီၤ, တၢ်လၢအဲၣ်တီတဂၤအံၤန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးလၢ Brisbane နီၤ, လၢ Queensland လၢကီၢ်န့ၣ် ကီၤလၤဝါကီၢ်တဘ့ၣ် ပကိးဝဲဒၣ်လၢ Australia နီၤ, လၢယိၤကိးဝဲဒၣ်လၢ Australia န့ၣ်နီၤ. အဝဲဒၣ်ကဲပှၤကညီလီၤ ဘၣ်ဆၣ်နာ်က့ဒီး လဲၤအိၣ်လဲၤဆိးလၢန့ၣ်မးနီၤ, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤတစဲးဖိ မ့ၢ်ဟဲဟ့ၣ်လီၤမၤစၢၤနၤ တဲဝဲဒၣ်နီၤ, ပှၤကညီဒ်သိးလၢနၤအံၤန့ၣ်နီၤ, ပှၤလီၤက့ၤပှၤလီၤကွဲးကန့ၣ်မျိုးန့ၣ် ဒီးနဲဒၣ်နတဲနတထံၣ်တၢ်စၢၤလိၤလၢၤ ပှဲၤသီလံလဲၣ်နတၢ်န့ၣ် နထံၣ်ဘၣ် ခံနံၣ်လံနီၤ တမ့ၢ်ဖဲအသီဘၣ်နီၤ, တဲဒၣ်ခါစၢၤစဲးဖိ ခံနံၣ်လံနီၤ, သၢနံၣ်ဒီးတၢ်တနံၣ်ညါအံၤဒီး, အဝဲန့ၣ်ဒီးတနံၤညါခီန့ၣ်ဒီး အဲၣ်တီန့ၣ်နီၤ အဝဲဒၣ် မ့ၢ်ဟဲဟ့ၣ်လီၤနၤတၢ်မၤစၢၤတမၢတဲဝဲဒၣ်, အဃိသတးဒီးန့ၣ်ဒီး ယဆိကမိၣ်လၢစ့တမၢအံၤဒီး ကကဲထီၣ်ဝဲတၢ်မၤစၢၤနီၤ လၢနဂီၢ်ဒီး ကွၢ်ဖဲနကမၤနကအီၣ်န့ၣ်နီၤ နကဘုးအီၣ်ကသူဟီၣ်ဘီၣ်အဘုဘ့ၣ်ဘုသးကွၢ်လၢနၤန့ၣ်နီၤ ကဲနဖီၣ်ကွၢ်တစဲးဖိမး, အဝဲတမၢနီၤ တမ့ၢ် 10 ဘၣ်အီၤ. တဆံလၢအစးဖိတအိၣ်လၢၤဘၣ်ခါခါအံၤနီၤ, ကဲနဆိၣ်ဂ့ၤနဆိၣ်ဝါန့ၢ်ကွၢ်စဲးဖိမး. ဒီပုၢ်ဝဲၢ်အိၣ်လၢကၢ်, ဘၣ်ခိၣ်ကၢ်အိၣ်က့ၤကၢ်လၢပှဲၤခိၣ်နၢ်ခွါကမၤကၢအိၣ်မၤခီခီ, ခုဘၣ်ကဝဲကၢ်ခု ခုဘၣ်ကၢ်ယၤ, ခုဘၣ်ကၢ်ယၤကၢ်ပှဲၤ, မၤကိၢ်လိာ်ဝဲ လီၤဘၣ်, အိၣ်လီၤဘျုးမုၢ်အိၣ်ကၢ်ကၢ်ပှဲၤ, ကၢ်အိၣ်ခိၣ်ကၢ်အိၣ်ချ့, လၢဖိလၢပှၤအါဘၣ်က့ၤလၢကီၢ်ခိၣ်ယိာ်ဒုးခိၣ်, ကတၢၢ်လံနီၤ, ကနၤလီၤနထုကဖၣ်တၢ်ခါအံၤနီၤ, အဃိသတးဒီးအဝဲန့ၣ်နီၤ ပစံးဘျုးစံးဖှိၣ်ဘၣ်ပဒီပုၢ်ဝဲၢ်, အဲၣ်တီဒိၣ်မးလၢအဝဲဒၣ်မၤစၢၤ, ကဲထီၣ်တၢ်မၤစၢၤဖးဒိၣ်ညါနီၤ, ပှၤညါကိၣ်တကန့ၣ် 1 ကံလိ 2 ကံလိ တၢ်ခီဆိကမိၣ်သး, နမ့ၢ်ပှ့ၤပတမၢပှ့ၤဒုးဘၣ်ဒီးနီတလၢာ်ဘၣ် ယဆိကမိၣ်, ပှၤလၢာ်တဲဝဲဒၣ် မ့ၢ်ဝဲတဘၣ်အီၣ်တဖိတလံၤဝဲ အါနအီၣ်တဂၤကီၢ် ပှၤကတဲနသွံၣ်ဒိၣ်မ့ၢ်တၢ်ဂ့ၤဘၣ်, ဒီးယဟဲတနံၤညါဝဲ ယဟဲဃုာ်ဒီးသရၣ်မုၣ်လါစ့ဖီ, အဝဲဒၣ်န့ၣ် ယဆိကမိၣ်သးလၢ ပှၤလၢအကွၢ်တၢ်ဂီၤမူအမနုၤမတၤကသ့ၣ်ညါအီၤ, နမ့ၢ်ကွၢ်ဘၣ်ဖုးမး လၢညါန့ၣ်ဒီး နကထံၣ်ဘၣ်တၢ်ဃီ, ကဲပှၤသးဝံၣ်တၢ်က့ၤ, ကဲဝဲဒၣ် นักแสดง က့ၤ ကန့ၣ်မး, မုၢ်ဂဲၤဒိကန့ၣ်မး ပှၤကိးဝဲဒၣ်နီၤ, အဝဲဒၣ်န့ၣ် မ့ၢ်ပှၤလၢအဲၣ်တၢ်မၤဘူၣ်တၢ်မၤတီၢ်က့ၤလီၤဒီး ယကွဲဒၣ်ဝဲဟဲပိာ်ဒီးယခံက့ၤနီၤ, အဃိသတးဒီးန့ၣ်ဒီး တနံၤညါဒီး ယကွဲလိာ်ဒီးသုဘၣ်န့ၣ်နီၤ, အဃိသတးဒီး ဟဲထံၣ်ဘၣ်နၤနီၤ သးအိၣ်သးသ့ၣ်တဖၣ်, အဝဲအံၤဒုး နဒၢလီၤနီၤ တၢ်တဖျၢၣ်အံၤ, နဒၢလီၤနီၤ ကွၢ်လၢနဟံၣ်ပူၤနာ်က့, ယကွၢ်အိၣ်ဒီးဆ့ကၤစှၤဘ့ၣ် ယအဲၣ်ဒိးကွံာ်တဘ့ၣ်ကိးဒီးအံၤအံၤအံၤလၢတၢ်လီၢ်ခံဒီး အနိၣ်ဒီးနလံၤနီၤ, အဝဲအံၤဒီး ပစံးဘျုးစံးဖှိၣ်ဘၣ်က့ၤ အဲၣ်တီအတၢ်တဲတၢ်မံၤယါ, ပစံးဘျုးစံးဖှိၣ်ဘၣ်က့ၤ အဲၣ်တီနီၤ လၢအဝဲဒၣ် နတၢ်မၤစၢၤသ့ၣ်တဖၣ်အံၤနီၤ ဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ပကမၤကတၢၢ်က့ၤတၢ်ဂီၤမူတကုာ်အံၤ ခဲခဲအံၤပၢ်စၢၤ ကဲ ဒီပုၢ်ဒီဝဲၢ် အဝဲအံၤကဲဝဲဒၣ်ပှၤသၢဂၤတဂၤနီၤ လၢတနံၤညါအံၤဟဲအိၣ်သကိးနီၤ တၢ်လီၢ်တတီၤအံၤန့ၣ် ပကိးဝဲဒၣ်လၢဘီလူခိၣ်နီၤ အိၣ်ဝဲဒၣ်လၢမဲသဝီအဆၢလၢ်နီၤ အဃိသတးဒီးန့ၣ် အဝဲဒၣ်ပဟဲအိၣ်သကိးဝဲဒၣ်ဒိၣ်မုၣ်ပှၢ်တဂၤအံၤ အမံၤဝဲဒၣ်လၢနီၢ်တွဲၣ်နီၤ အနီၢ်တွဲၣ်န့ၣ် အိၣ်ဝဲဒၣ်ဖဲဖဲအံၤနီၤ ဒ်သိးလၢသုထံၣ်ဘၣ်လီၤ ဒ်သိးလၢသုထံၣ်ဘၣ်လီၤ အဝဲဒၣ် အအိၣ်ဒီးတၢ်ဆူးတၢ်ဆါမတၤဒ်လဲၣ် နတဲဝံသးစူၤ တၢ်ဆါန့ၣ် အခီၣ်တပၤထံတပၤန့ၣ် တကပၤဒ်လီၤန့ၣ် န့ၣ် ပှၤဖးတၢ်န့ၣ် ပှၤဖှဲးခိၣ်သၣ်ဃံ အဃိသတးဒီး ပကတဲတ့ၢ်မးလၢကဲဝဲဒၣ်ပှၤဆိးက့တဂၤလၢမၤစၢၤလီၤအကစၢ်သးတသ့ဘၣ်, ဒီးဒၢးတဖျၢၣ်အံၤဘၣ်ယၤတဲတမ့ၢ်လၢအကစၢ်ဒၢးက့ဘၣ်, ပှၤဂၤဒၢးက့လီၤ. မ့ၢ်အဝဲဒၣ် အဝဲဝၤဒီး အဝဲဒၢးတဖျၢၣ်ကစၢ်အံၤ ဒီပုၢ်ဝဲၢ်, အဝၤဒီး အဝၤဒီးဒီပုၢ်ဝဲၢ်, အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်အိၣ်သးဒီးသုထံၣ်ဘၣ်လီၤနီၤ, တၢ်အိၣ်မူဒီးနၤ နၤတချုးပှၤတၢၢ်လီၤ. အဃိသတးဒီးန့ၣ် တနံၤညါအံၤဒီး ယဟဲစိာ်ဝဲတၢ်မၤစၢၤတစဲးဖိနီၤ, ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢအဲၣ်တီ, အဲၣ်တီဒီးပှၤဟံၣ်ဖိဃီဖိ, တၢ်လၢအဲၣ်တီတဂၤန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Brisbane နီၤ, Brisbane အိၣ်ဝဲဒၣ်လၢ Queensland လၢကီၢ် Australia, အဝဲဒၣ်ကဲဝဲဒၣ်ပှၤကညီလၢအိၣ်ဝဲဒၣ်လၢကီၢ်လၤဝါကီၢ်, အဃိသတးဒီးန့ၣ်ဒီး အဝဲသ့ၣ်ညါဝဲဒၣ်လၢပဒိၣ်မုၣ်ပှၢ်တဂၤအံၤ အိၣ်တအဲၣ်ဆူၣ် အိၣ်တအဲၣ်ချ့ဘၣ် အဃိသတးဒီး အဝဲဒၣ် ဆှၢဃီၤန့ၢ်ဝဲဒၣ်တၢ်မၤစၢၤတမၢ တဲဝဲဒၣ်လၢကသူဝဲဒၣ်လၢတၢ်အီၣ်တၢ်အီပှ့ၤဧါ ကသံၣ်ကသီပှ့ၤဧါ ဒီးကွၢ်ဖဲ အဝဲဒၣ်ကစၢ်ကသူဝဲဒၣ်လီၤနီၤ. အဃိသတးဒီး ပဘၣ်ဟ့ၣ်လီၤလၢမတၤတဂၤစုလီၤ အဟ့ၣ်တ့ၢ်လီၤနီၤ. အဝဲတၢ်မၤစၢၤလၢကီၢ်ချၢနီၤ လၢအဲၣ်တီဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢကီၢ် Australia ယဆိကမိၣ်သးလၢပတမၢအဝဲဒၣ်ကတိၤတၢ်နီတမံၤဘၣ်နီၤ ဘၣ်မတၤဒ်လဲၣ်န့ၣ် ပကွၢ်ဃီၤပတယာ်ဘၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤ အဲၣ်တီဒိၣ်မးနီၤ တနံၤညါဒ်ဟဲဒီးသရၣ်မုၣ်လါစ့ဖီစ့ၢ်ကီးနီၤ အဃိသတးဒီးန့ၣ်ဒီး အဝဲဒၣ်ယဆိကမိၣ်သးလၢကဘၣ်မၢကတိၤတၢ်တစဲးဖိက့ၤနီၤ သရၣ်မုၣ်လါစ့ဖီမၤစၢၤဒီးနီၤ ထဲတမၢကဒီး ယဲတဲတၢ်တစဲးဖိနီၤ တၢ်ဘျုး တၢ်ဘျုးမ့ၢ်နီၤ ပထံၣ်ဘၣ်အဝဲမ့ၢ်ဂၤတဂၤအံၤ ဒ်သိးပသ့ၣ်ညါဘၣ်လၢအဃိန့ၣ်နီၤ အဖိဒံးလီၤဒီး အဝဲဒၣ်ကကူစါယါဘၣ်သးအဂီၢ်ဒီး ဖိဒံးဘၣ်တထိလီၤန့ၣ်မးဘၣ်. အဃိသတးန့ၣ်နီၤ အဝဲပှၤလၢကွၢ်အီၤဒီးပှၤလၢ အသးသးပူၤလၢကွၢ်အီၤက့ၤလီၤ. အဃိသတးန့ၣ် ပဘၣ်စံးဘျုးစံးဖှိၣ်ဘၣ် ပှၤမ့ၢ်ထံၣ်ဘၣ်အီၤ ဒီးပှၤလၢ မၤစၢၤလီၤတၢ်လၢဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်န့ၣ် တၢ်ဘျုးဖးဒိၣ်လီၤနီၤ. ဒီးစံးဘျုးဘၣ်စ့ၢ်ကီးသရၣ်ဒဲန့ၣ်လၢ ကိးဘျီဒဲးမ့ၢ်နီၤ ပထံၣ်ဝဲ လဲၤက့ၤဟးန့ၣ်နီၤ တၢ်ကီတၢ်ခဲအိၣ်လၢကျဲမနုၤတၢ်သ့ၣ်နာ်က့ အဝဲတုၤကိးဘျီဒဲးလီၤ အဃိသတးန့ၣ် စံးဘျုးဘၣ်ဒိၣ်မး အဝဲန့ၣ်မ့ၢ်ဝဲဒၣ်သရၣ်မုၣ်လါစ့ဖီ အတၢ်ကတိၤ ဟဲဒံဖိ နတၢ်တဖျၢၣ်န့ၣ်သီၣ်ကဲး အဃိသတးဒီး တနံၤညါန့ၣ် ပဟဲတုၤဒီးပထံၣ်ဘၣ်လံ ဒီးဒ်သိးဒီပုၢ်ဝဲၢ်န့ၣ် ပစံးဘျုးဘၣ်ပဒီပုၢ်ဝဲၢ်ခွါတဂၤ လၢအဝဲဒၣ်ဟ့ၣ်လီၤသးစ့ၢ်ကီး ဘၣ်ဟဲအံးထွဲကွၢ်ထွဲစၢၤ အဃိသတးဒီးန့ၣ် မၤတဘၣ်ဘၣ် အဝဲဒၣ်ဖဲ ပတၢ်အိၣ်မူနီၤ လီၤဘၣ်တၢ်နးတၢ်ဖှီၣ် လီၤဘၣ်တၢ်နးတၢ်ကျံၤဒံးဆၢကတီၢ်ခါနီၤ ပှၤလၢပလိၣ်ဘၣ်တၢ်မၤစၢၤအဒိၣ်ကတၢၢ်န့ၣ် မ့ၢ်ဒၣ်ပှၤကညီလၢအိၣ်လၢပခိၣ်ပဃၢၤလီၤ. အဃိသတးဒီး ပဘၣ်စံးဘျုးဘၣ်စံးဖှိၣ်ပှၤဒ်အံၤသ့ၣ်တဖၣ်စ့ၢ်ကီးနီၤ. အဃိသတးဒီး ဒ်သိးဒီးကဲထီၣ်ဝဲဒၣ်တၢ်မၤစၢၤလၢဒိၣ်မုၢ်ပှၢ်တဂၤအဂီၢ်ဖးဒိၣ်ညါန့ၣ်လီၤ. အဝဲကဲဝဲဒၣ်ပှၤသၢဂၤတဂၤနီၤ. အဃိသတးဒီးန့ၣ်ဒီး ကလဲၤဆူမဲာ်ညါတဂၤဒံး တၢ်ဂီၤမူတကုာ်အံၤ ကမၤကတၢၢ်ဆိပယဲၢ်ခဲအံၤလီၤ. ကဲ, တမူတကိးသ့ၣ်နီၤ အဝဲကဲဝဲဒၣ်ပှၤလွံၢ်ဂၤတဂၤနီၤ လၢတနံၤညါအံၤဟဲအိၣ်သကိးအီၤနီၤ. နဲဒၣ်န့ၣ်တဲနမံၤလၢ အူထိလွ့ၤ, အူထိလွ့ၤ, အဝဲဒၣ်နခီၣ်တခီအံၤဒုး နကၠီ နမၤဟူးထီၣ်ပၠးမုၢ်ဂီၤ ယကွၢ်ဟူးထီၣ်လဲၤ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  ယၤ ပှၤယကွၢ်တအဲၣ်ဘူၣ်ဒိၣ်ဒိၣ်ဘၣ်, တကးဘၣ် ပမၤအိၣ်တၢ်ဝဲဒ်န့ၣ်န့ၣ် ပှၤဘူၣ်ဘၣ် အကိးပူၤန့ၣ်ဘၣ် အဃံ အတကဲပူၤဘၣ်နီၤ. အဃိသတးဒီးန့ၣ် အဝဲဘၣ်ဒိဘၣ်ထံးလၢစဲးခၢၣ်နီၤ ဒီး တၢ်လၢအလီၤဘၣ်ယိၣ်ဒိၣ်တခါကဒီးတၢ်ဂီၤတၢ်ဖီၣ်တအိၣ်ဘၣ်နီၤ. အဃိသတးန့ၣ် ကသူလၢယိၤပဒိၣ်တကပၤအတၢ်မၤစၢၤန့ၣ်ဒီး မၤတသ့ဘၣ် တၢ်ဂီၤတအိၣ်ဘၣ်နီၤ. အဃိန့ၣ်ဒီး အဝဲဒၣ်မၤတဘၣ်ဘၣ်နီၤ. ပကဲပှၤကညီန့ၣ် ပဘၣ်ဟဲ အံးထွဲကွၢ်ထွဲလီၤစၢၤပသးကကါအံၤလီၤ. ဒီးတနံၤညါဟဲအိၣ်သကိးနၤန့ၣ်ဒီး ပှၤသူၣ်ဂ့ၤသးဝါတဂၤနီၤ ပကိးဝဲဒၣ်မံၤလၢအဲၣ်တီ အဲၣ်တီဒီးပှၤဟံၣ်ဖိဃီဖိ အဝဲဒၣ်အိၣ်ဝဲတၢ်လီၢ်န့ၣ်လၢ Brisbane လၢ Queensland ကီၢ် Australia တဲဝဲဒၣ်ပှၤကညီလၢလဲၤအိၣ်ဝဲဒၣ်လၢကီၢ်ချၢသ့ၣ်တဖၣ်နီၤ ဆှၢဃီၤဝဲဒၣ်တၢ်မၤစၢၤနီၤ လၢပှၤက့ပှၤကွဲးပှၤဆိးက့ပှၤမံနီၤ ပှၤသူၣ်ပှၢ်ပှၤသးပှၢ်သ့ၣ်တဖၣ်အဂီၢ်နီၤ. အဃိသတးဒီးတၢ်တဝီညါအံၤဒီး ယဆိကမိၣ်ဒီးကဘၣ်ဟ့ၣ်လီၤနၤလီၤ. အဝဲဒၣ်ဆှၢဃီၤမၤစၢၤဝဲဒၣ်တဂၤန့ၣ်တမၢနီၤ. အဃိသတးန့ၣ်ဒီး ယဆိကမိၣ်တအါဂ့ၤတစှၤဂ့ၤဒီး ကကဲထီၣ်ဝဲဒၣ်တၢ်သူအီၣ်ဘီၣ်ပှ့ၤဧါနီၤ. မ့ၢ် အဝဲအံၤန့ၣ် မ့ၢ်ဝဲဒၣ်တၢ်မၤစၢၤနီၤ လၢပဟဲဟ့ၣ်လီၤဘၣ်လံနီၤ. ဒီးယသရၣ်မုၣ်လါစ့ဖီနာ်က့ ထုးထီၣ်ဝဲဒၣ်တမၢက့နၤဧၢ ပှၤတဂၤဧၢ. အဃိသတးဒီးန့ၣ် ခံဂၤန့ၣ် နန့ၢ်ဝဲဒၣ်ခံမၢလံနီၤ ကကဲထီၣ်ဝဲဒၣ်ကသူဟီၣ်ဘီၣ်ပှ့ၤနီၤ တၢ်ကသံၣ်ကသီပှ့ၤနီၤ. အဃိသတးဒီးနီၤ ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်နီၤ လၢသုတၢ်မၤစၢၤသ့ၣ်တဖၣ်ဒိၣ်မးနီၤ. လီၤဆီဒၣ်တၢ်ပဒီပုၢ်ဝဲၢ်အဲၣ်တီနီၤ လၢနဆှၢဃီၤတၢ်မၤစၢၤသ့ၣ်တဖၣ် တၢ်လီၢ်ဝဲန့ၣ် ပကိးမဲသဝီလီၤနီၤ. မဲသဝီလီၤ. အဃိသတးတနံၤညါယဟဲဘၣ် တနံၤညါပဟဲဘၣ်တၢ်လီၢ်တၢ်ကျဲဖဲဖဲအံၤနီၤ တၢ်တခွံၣ်တၢ်တဖှီၣ်အံၤအဃိသတးဒီး ဟးဟ့ၣ်မၤစၢၤလိာ်လၢန့ၢ်ဂၤလၢအံၤဂၤနီၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ်ကဲနဲဒၣ် ဘၣ်မနုၤတဲတၢ်တစဲးဖိလီၤဘၣ်ဒီး တနံၤညါအံၤလၢပဟဲဘၣ်ဒုးနီၤ ပထံၣ်ဘၣ်ဝဲဒၣ် ကလုာ်ကလုာ်လီၤနာ်က့အီၤဒုးနီၤ လၢတံၤတဂၤအခီၣ်ဒုးနီၤ အကၢ်ဒ်သိးအလီၤကစဲးမးနီၤ အရ့ဒိၣ်ကတၢၢ်န့ၣ်နီၤ ခဲခဲန့ၣ် အဝဲ ကျိၣ်ဖိစ့ဖိတလၢပှဲၤဘၣ်တကးဒံးဘၣ် အတၢ်ဂီၤတအိၣ်ဘၣ် ဒ်သိးသရၣ်တဲမုၢ်ကီၢ်န့ၣ်မးနီၤ လိၣ်ဘၣ်ဝဲဒၣ်စ့လၢကထီဝဲဒၣ်စတံအဂီၢ်န့ၣ်မးနီၤ ပှၤလၢသူၣ်ဂ့ၤသးဝါ မ့ၢ် အဲၣ်ဒိးမၤစၢၤဒီးမၤစၢၤအီၤသ့မးနီၤ ဒ်န့ၣ်မးနီၤ အဃိသတးန့ၣ် ဒ်သိးပကွၢ်ဒုး တံၤဘၣ်အိၣ်ဝဲဒ်အံၤ ဘၣ်တူၢ်ဝဲဒ်အံၤ အါနံၣ်မးလံမး အဃိသတးန့ၣ် လၢပတၢ်ဂံၢ်တၢ်ဘါမ့ၢ်အိၣ်ဒီးပကမၤစၢၤသကိးမးနီၤ. အဝဲန့ၣ် သရၣ်မုၣ်လါစ့ဖီ ပာ်ဖျါထီၣ်ဝဲဒၣ်လံ ခီပညီန့ၣ်ဒီး လၢတၢ်ကူစါယါဘျါတကပၤ ခီပညီန့ၣ်ဒီး ဒီပုၢ်ဒီဝဲၢ်သုသးမ့ၢ်အိၣ်ဒီးသု ဆှၢဃီၤတၢ်မၤစၢၤသ့နီၤ မ့မ့ၢ်လၢအလုၢ်အပှ့ၤဟီန့ၣ် ယဟးဃုတယာ်ကွၢ်တဘၣ်ဒံးဘၣ်နီၤ ယဆိကမိၣ်လၢ တကီဘၣ်ပဟးဃုသ့ၣ်ညါဘၣ်လီၤ တၢ်လၢပှၤဆှၢလီၤက့ၤဝဲဒၣ် ပှၤဖီၣ်လၢထး ခီပညီလၢဃံအကၢ်လံဒီး ပှၤကဘၣ်ဆှၢလီၤက့ၤလၢထးလီၤ ဒ်သိးတကကျၢၤထီၣ်အဂီၢ်န့ၣ် အံၤတၢ်တခါအံၤတၢ်လီၤ အဝဲ ဝါမ့ၢ်တအိၣ်ဘၣ်နထုးထီၣ်န့ၣ် အဝဲကွၢ်လီၤတၢ်ကါအံၤလီၤ ယကနၣ်ဃီဘၣ်လံ အဃိသတးန့ၣ် ယကွၢ်တၢ်ကါန့ၣ်တဘူၣ်ဘၣ်နီၤ ယကွၢ်တဘူၣ်ဘၣ်ယတဲနၤ အဃိသတးဒီးန့ၣ်ဒီး တနံၤညါဖဲအိၣ်သကိးဘၣ်ဒီးပထံၣ်ဘၣ်လံနီၤ အဃိသတးန့ၣ် အဝဲဒၣ်မ့ၢ်ဝဲဒၣ်ပှၤလွံၢ်ဂၤတဂၤဒီးကတၢၢ်တဂၤနီၤ လၢအဝဲဒၣ်အဲၣ်တီနီၤ ဆှၢဃီၤဝဲဒၣ်တၢ်မၤစၢၤ မ့မ့ၢ်လၢအဲၣ်တီဒီးပှၤဟံၣ်ဖိဃီဖိအစ့န့ၣ် အိၣ်တ့ၢ်ဝဲဒၣ်လၢပှၤလွံၢ်ဂၤ ခါဆူညါအဂီၢ်ဒံးနီၤ အဃိသတးဒီးတနံၤညါအံၤဒီး မၤစၢၤဆိဘၣ်စၢၤထဲထဲအံၤနီၤ ပစံးဘျုးစံးဖှိၣ်ဘၣ်နၤဒိၣ်မးနီၤ လၢနဆှၢဃီၤတၢ်မၤစၢၤသ့ၣ်တဖၣ် ကဲထီၣ်ဝဲဒၣ်တၢ်မၤစၢၤလၢပှၤလၢအလိၣ်တၢ်မၤစၢၤသ့ၣ်တဖၣ်အဂီၢ်နီၢ်နီၢ်န့ၣ်လီၤ. တဟါညါအံၤဒီး ပကမၤကတၢၢ်က့ၤတၢ်ဂီၤမူသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.